ဂီၤလၢအဂ့ၤ ဂီၤလၢအဂ့ၤတဘျီကဒီး ပမိၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံ ပအိၣ်ဒီးတၢ်ကစီၣ်ဘၣ်ဃးလၢထံရူၢ်ကီၢ်သဲးတခါ ပာ်ဖျါထီၣ်ဝဲဒၣ်လၢ PPTV ဒီး ဘၣ်ဃးဝဲဒၣ်လၢ တၢ်ဃ့အါထီၣ်စ့လၢ တၢ်မၤစၢၤဝဲဒၣ်စီၤစီၤလီၢ်လံၤတဂၤ, စီၤစီၤလီၢ်လံၤတဂၤဘၣ်အဂၤ 40 ဝံၤနၤဆူ စီၤစီၤလီၢ်လံၤအဂၤ 40 န့ၣ် သူဝဲစ့တယၢၤဘၣ် တဲဝဲဒၣ်န့ၣ် အတၢ်မၤစၢၤန့ၣ် လၢပှၤဟ့ၣ်လီၤက့ၤအီၤန့ၣ် အတယၢၤဘၣ်. အဝဲဒၣ်ပှၤကတိၤပာ်ဖျါထီၣ်တၢ်တဂၤန့ၣ် မ့ၢ်ဝဲဒၣ် တၢ်ဒိၣ်ပှၤပှဲၤလီၢ်ဆ့ၣ်နီၤလီၢ်လံၤ လၢအိၣ်လၢဖၣ်တၢ်တပၤဒီးကဲစီၤစီၤဒံး, ပကိးမးအမံၤလၢ ဝါမူဟါမး နီၢ်မးထါ ပသ့ၣ်ညါလီၤနီၤ. အဃိန့ၣ် အဝဲ ပာ်ဖျါထီၣ်ဝဲဒၣ်လၢတၢ်ကစီၣ်န့ၣ် စံးဝဲဒၣ်လၢပကတီၢ်အါထီၣ်န့ၣ် ပှၤတၢ်တကုာ် ကတီၢ်အါထီၣ်န့ၣ် စီၤစီၤလီၢ်လံၤသ့ၣ်တဖၣ်အစ့ ဘၣ်မနုၤလဲၣ် သူအီၤဝဲဒၣ်တကူဘၣ် တဲဝဲဒၣ်နီၤ. အဝဲထီၣ်တၢ်ဆါဟံၣ်ဒီးအစ့တအိၣ်ဘၣ် ဒီး တနီၤနီၤလၢငါအိၣ်ဒၢးဒီးပှၤနီၣ်ဟးထီၣ်ကွံာ်အီၤလၢတၢ်ချၢ အလီၤဝဲတအိၣ်လၢၤဘၣ်. ဒီးတၢ်ဂ့ၢ်တၢ်ကျိၤန့ၣ် အဝဲကတိၤဝဲဒၣ်န့ၣ် တၢ်တဘျးဘၣ်ဝဲဒၣ် အဝဲစီၤစီၤလၢအထီဒါတၢ်တဂၤ ထီဒါဝဲတမ့ၢ်ဘၣ် တထံၣ်ဃုဘၣ်. ဒီးဖဲလၢကတိၤဝဲအခါန့ၣ် ပတဲယလဲၣ် ပှၤထံၣ်ဃုအီၤ ကိးဂၤဒဲးလီၤနီၤ. အဝဲဒၣ်န့ၣ်မ့ၢ် คุณหมอวรงค์ အဝဲမ့ၢ်ဝဲဒၣ် หัวหน้าพรรค หัวหน้าพรรคไทยภักดี အဝဲဒၣ်န့ၣ် မ့ၢ်ပှၤလၢအတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢတထံၣ်ဃုဝဲဘၣ်ဃးလီၤ. ဘၣ်ဃးဝဲဒၣ်လၢ ပကဟ့ၣ်အါထီၣ်စီၤစီၤ တၢ်မၤစၢၤနီၢ်ဆိစီၤစီၤလၢအကဲဝဲခါအံၤန့ၣ် ဘၣ်ဆၣ်သနာ်က့ တၢ်ဒိၣ်ပှၤပှဲၤလီၢ်ဆ့ၣ်နီၤလီၢ်လံၤတဂၤလၢ คุณวานมูฮัมหมัด နီၢ်မးထါတဂၤန့ၣ် အတၢ်ပာ်ဖျါထီၣ်တခါန့ၣ် လၢကတီၣ်ထီၣ်လၢဘျီၣ်ကရူၢ်ကဃ့အါထီၣ်ဝဲဒၣ်စ့န့ၣ် အကကွဲၢ် 60 ဘၣ်မနုၤလဲၣ် အကကွဲၢ် 20 န့ၣ် အတယၢၤဘၣ် တဲဝဲဒၣ်ဒ်န့ၣ်. ဒီးဟ့ၣ်ဝဲဒၣ်တၢ်အဒိန့ၣ် တဲဝဲဒၣ်စီၤစီၤတနီၤန့ၣ် ထီၣ်တၢ်ဆါဟံၣ် ဘၣ်နးဘၣ်ဖှီၣ် ဃ့စ့လၢသးအိၣ် ဒီးသးကဆှၢန့ၢ်အီၤ သးကမၤစၢၤအီၤ လွံၢ်မၢယဲၢ်မၢန့ၣ် တၢ်တဲသးလၢ ဟ့ၣ်လီၤသးတဂ့ၤ, အိၣ်န့ၢ်သးလၢ ဘူးဘဲပူၤတဂ့ၤ, ဘၣ်မတၤဒ်လဲၣ် သးဘူးဘဲကိးဘ့ၣ်ဒဲးန့ၣ် ပှၤသ့သးတၢ်လဲၤကၠီလံ, ဘၣ်မတၤလဲၣ် သးထီၣ်ဒ့ၣ်ထီၣ်ကမၣ် ဒီး စံးကဒီးဝဲအဖိလံၤတအိၣ်ယၤ, အဖိလံၤအိၣ်, ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် တဲဝဲဒၣ် အတၢ်ဟံးဃာ်အသူးသ့ၣ် လၤကပီၤတဃ့အဖိလံၤက့ဘၣ်. အဝဲတၢ်ဘျးဘၣ်ကဒီး คุณหมอวรงค์ အနၢ်ကဒီးလံ အဝဲဒၣ်န့ၣ်နီၤ. တၢ်တဘၣ်ဘၣ်လဲၤလၢတၢ်တမ့ၢ်ဘၣ် ပကတဲမးလၢ တဲညဲလီၤသးလၢတၢ်ကစီၣ်ပူၤ လဲၤကူးပံၣ်လီၤခဲခဲအံၤ. အဃိဒၣ်န့ၣ်လၢ คุณหมอวรงค์ ခီဒုး หมอวรงค์ เดชกิจวิกรม หัวหน้าพรรคไทยภักดี ဘၣ်ဖးစဲးဖိ พรรค အါဒိၣ်မး ภักดี အါဒိၣ်မးလၢယိၤကီၢ်ပူၤ တၢ်ဘူၣ်ထီၣ် ကၢ်ကၢ်လဲၣ်န့ၣ် တၢ်ဘူၣ်ထီၣ်လၢပှၤကအိၣ်ကိၣ်ဒီးကဆှၢထီၣ်တၢ်ဂ့ၢ်တၢ်ကျိၤဒီး ကမၢဝဲဒၣ်ပှၤယူၤထီၣ်န့ၢ်အစု လၢညါတဘျီန့ၣ် ဃ့အါထီၣ်ဝဲပှၤကယူၤထီၣ်န့ၢ်အစုဒံးဘၣ်. တယၢၤဘၣ် တဲဝဲကဘၣ်န့ၢ်အါထီၣ်တလါခံကလး အခါခါန့ၣ် န့ၢ်ဝဲတလါန့ၣ် 105 မၢလၢအသးပှၢ်ဆၢကတီၢ်လၢတကဲဘၣ်လၢဘျီၣ်ကရူၢ်ဘၣ်ဒံးဧါ. ဒီး คุณหมอวรงค์ ခီဒုးတဲဝဲဒၣ်တၢ်ဂ့ၢ်တခါအံၤန့ၣ် သးတဲညဲဒီးသးထီဒါအီၤလၢ ဘျီၣ်ဒိၣ်အတၢ်အိၣ်ဖှိၣ်ပူၤဖးယံာ်လံ, ဒီးထံဖိကီၢ်ဖိဒီးထံၣ်ဃုာ်ဒီးသးခဲလၢာ်လီၤ. မၢမၤလီၤစှၤက့ၤတၢ်န့ၢ်ဘျုးလၢစီၤစီၤတဂၤဒီးတဂၤ, ဘျီၣ်ကရူၢ်တဂၤဒီးတဂၤ, အအံၤန့ၣ် အဝဲသ့ၣ်က့ၤအိၣ်ဘှံးအိၣ်သါလံ, ဒိးန့ၢ်ဝဲဒၣ်တလါ 105 မၢလံ, ဒီးအဖိထီၣ်ကၠိဒီးတလၢာ်ဘၣ်ဒီးတၢ်ဆါဟံၣ်ပှ့ၤဒီး အဝဲဒၣ်ပကတဲဒ်လဲၣ် တၢ်ဆါဟံၣ်လဲဒီးပှၤဟ့ၣ်အီၤလီၤဆီလံ. အဃိန့ၣ် ကဃ့အါထီၣ်ကဒီး က့အကကွဲၢ် 60 န့ၣ် အဝဲဒၣ်န့ၣ် သးဆၢတဲာ်ဒူဒူဒီးသးထီဒါဒူဒူန့ၣ်လီၤ. ဘၣ်မတၤဒ်လဲၣ် စီၤစီၤလီၢ်လံၤသ့ၣ်ဧၢနီၤ တဲဝဲဒၣ် နသုသူအီၤစ့မ့ၢ်တယၢၤဘၣ်န့ၣ် တၢ်ခွဲးတၢ်ယာ်အိၣ်ဒံးလၢနသုဂီၢ်ဒံး, စီၤစီၤလီၢ်လံၤလၢတကဲဘၣ်လၢၤဘၣ်န့ၣ် အဂၤ 40 ဒီးစံးဝဲဒၣ်တၢ်ခွဲးတၢ်ယာ်လၢနဂီၢ်န့ၣ်ဒ်လဲၣ်. သူအီၤတၢ်ခွဲးတၢ်ယာ်ဒ်သိးထံဖိကီၢ်ဖိသူအီၤဝဲဒၣ်န့ၣ် လၢပကကိးလၢ บัตรคนจน ပှၤဖှီၣ်ဖိယာ်ဖိ အတၢ်ဒိးန့ၢ်တခါလၢပဒိၣ်ဟ့ၣ်အီၤန့ၣ် တလါတမၢတခါန့ၣ် က့ၤသူအီၤတၢ်တခါန့ၣ်, နမ့ၢ်မၤဒ်န့ၣ် ဒ်သိးလၢ နကမၢမၤပှၤဖှီၣ်ဖိယာ်ဖိ ပှၤထံဖိကီၢ်ဖိလုၢ်အီၣ်နၤတုၤလၢနသံတစုဧါ. မ့ၢ်တၢ်မၤနးမၤဖှီၣ်ဟံးန့ၢ်ဝဲဒၣ် ထံဖိကီၢ်ဖိ တၢ်ခိတၢ်သွဲဒီးဟးက့ၤဟ့ၣ်လီၤတၢၢ်နၢၤက့ၤဝဲ, မ့ၢ်တၢ်မၤနးပှၤထံဖိကီၢ်ဖိန့ၣ်လီၤ. သးထီဒါဒူဒူန့ၣ်လီၤ. စံးဝဲဒၣ်ဒ်န့ၣ် ဒီးအဝဲဒၣ်န့ၣ်တဲဝဲဒၣ်တဘျုးမံၤ ဘၣ်ဃးလၢ ဖုမီၤဝရူတဂၤအံၤ အဝဲ အတၢ်ထီဒါတခါဒီးတၢ်ထံဖိကီၢ်ဖိ ထံၣ်ဃုာ်အီၤဒီး အဂၤတမံၤန့ၣ် တဲဝဲနမ့ၢ်အဲၣ်ဒိး န့ၢ်နီၢ်ကီၢ်ကၢ်န့ၣ် မၤထီၣ်လံပတံထီၣ်လံအတၢ်သံကွၢ်ရၤလီၤဆူထံဖိကီၢ်ဖိန့ၣ်, မ့ၢ်ထံဖိကီၢ်ဖိထံၣ်ဃုာ်ဝဲစ့ၢ်ကီးဧါ. ထံၣ်ဃုာ်ဝဲမ့ၢ်တဂၤန့ၣ် အခီပညီ စ့တယၤတလိၣ်အံၤ တဘၣ်တၢ်သူအီၤဘၣ်, တဘၣ်တၢ်ဟ့ၣ်လီၤဆူစီၤစီၤလီၢ်လံၤအစုပူၤဘၣ်. ပှၤထံဖိကီၢ်ဖိ မ့ၢ်အါဃီဝံသးစူၤ မ့ၢ်အါန့ၣ် တဘၣ်တၢ်ဟ့ၣ်လီၤဘၣ်. အခီပညီတၢ်ထံၣ်ဃုာ်, ယတဲတၢ်ကမၣ်စဲးဖိနီၤ, တၢ်ထံၣ်ဃုာ်န့ၣ် မ့ၢ်တဂၤန့ၣ် တဘၣ်တၢ်ဟ့ၣ်အီၤဘၣ်. ထံၣ်ဃုာ်မ့ၢ်အါဒီး okay, အကကွဲၢ် 60 ဒီးကွဲၢ် 60 ပကယူၤထီၣ်န့ၢ်အစု, အလဲၤသးဒ်န့ၣ်, လီၤတံၢ်ထံဖိကီၢ်ဖိတထံၣ်ဃုာ်ဘၣ်တၢ်ဂ့ၢ်တခါအံၤ, လၢအကျါန့ၣ် ယၤတဂၤစ့ၢ်ကီးယတထံၣ်ဃုာ်ယ့ၢ်ဘၣ်. ဘၣ်မတၤဒ်လဲၣ် ပှၤဖှီၣ်ဖိယာ်ဖိသ့ၣ်တဖၣ် ဘၣ်သူအီၤအသးသမူ တၢ်တူၢ်ဘူးတူၢ်ငါနးတချုးဒိၣ်မးလီၤ. မၤလၢပှၤအီၣ်လၢဟါဒီးဒီဒူၣ် ထီၣ်ဒ့ၣ်ထီၣ်ကမၣ်ဒီဒူၣ်, အဃိန့ၣ် ဒ်သိးဖုမီၤဝရူတဲဝဲဒၣ်န့ၣ် ပှၤထံဖိကီၢ်ဖိထံၣ်ဃုာ်အီၤန့ၣ်လီၤ. အဝဲမ့ၢ်တၢ်တလီၤပလိာ်လိာ်သးဘၣ် လၢ ပှၤမၤထံရူၢ်ကီၢ်သဲးပှၤကဲစီၤစီၤသ့ၣ်တဖၣ် အတၢ်ထံၣ်အတၢ်နၢ်ပၢၢ်, ဆိကမိၣ်န့ၣ် အဝဲမ့ၢ်လဲၤတီၣ်ထီၣ်ဝဲနာ်က့လၢဘျီၣ်ကရူၢ်န့ၣ် စီၤစီၤလၢအနီၣ်ဂံၢ်အါန့ၣ် တထံၣ်ဃုာ်ဝဲဘၣ်စ့ၢ်ကီးလီၤ. တၢ်ကဲအကကွဲၢ် 20 န့ၣ် ဘၣ်လံဒီး ကၢ်ဃၢၤန့ၢ်ဝဲတနီၤလံဒီး, အဃိန့ၣ် ကမၤအါထီၣ်ကဒီး အကကွဲၢ် 60 ကဒီးန့ၣ် ထံဖိကီၢ်ဖိအတၢ် ခိတၢ်သွဲလၢအပှ့ၤအီၣ်အပှ့ၤသိ ဘိလီၤသိ ပှ့ၤအီၣ်ညၣ်ဒၢတဖျၢၣ် ပှ့ၤအီၣ်ဘုသးတတဲ, အဝဲန့ၣ် တၢ်ခိတၢ်သွဲတခါန့ၣ်လီၤ လၢစီၤစီၤသ့ၣ်တဖၣ် က့ၤသူအိၣ်ဘၣ်ဝဲဒၣ်လၢအလဲၤကဲလၢပလီၢ်ပခၢၣ်စးန့ၣ်လီၤ. ဘၣ်ဆၣ်သနာ်က့ အဝဲအဖိလံၤအိၣ်ဒံး တၢ်လၢပှၤကဲစီၤစီၤန့ၣ် တကဲဒိၣ်ဘၣ်နာ်က့သ့ၣ်ဂ့ၤန့ၣ် ကဲဒိၣ်နီၢ်မ့ၢ်ထံဖိကီၢ်ဖိဒံး ကဲဒိၣ်နီၢ်မ့ၢ်ဒူသဝီဖိဒံး, မီၤဝရူတဲဒၣ်န့ၣ် ယၤယထံၣ်ဃုာ် ဒီးယဆီၣ်ထွဲအီၤန့ၣ်လီၤ. လၢထံဖိကီၢ်ဖိခၢၣ်စးတဂၤ တၢ်မ့ၢ်ပတံထီၣ်ဘၣ်ပလံၤန့ၣ် ပကဆဲးလီၤပမံၤလၢ ပတထံၣ်ဃုာ်ဒ်သိး စီၤစီၤ ဝါမူမးနီၢ်ဘၣ်ထါ အတၢ်ပတံထီၣ်ဘၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲ.